ကဲ အိၣ်ဆူၣ်အိၣ်ချ့ ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel နီၤ. တနံၤညါအံၤ လါ August 2 သီ 2026 ဟါလီၤခီ တၢ်ကစီၣ်လၢယတဲအီၤသၢဘိတဘိလၢဟါဝဲအံၤန့ၣ်လီၤ. ဖဲအံၤန့ၣ် သမူသကိးသ့ၣ် ယကတဲတၢ်ဂ့ၢ်တၢ်ကျိၤလၢ Middle East လၢ Iran အတၢ်ဒုးတဝံၤဒံးဘၣ်နီၤ. ဖဲပကတဲသးတၢ်ပိာ်ထွဲတစဲးဖိဒီး ဒ်ညီနုၢ်အသိးနီၤ ယ update ဝဲဒၣ်တၢ်ကစီၣ်တနံၤဒီးတနံၤလၢ တၢ်ဒုးတၢ်ယၤလၢယတဲအီၤသ့ၣ်တဖၣ်န့ၣ်အဃိနီၤ. ဖဲအံၤန့ၣ် တနံၤညါအံၤတၢ်ကစီၣ်တဲဝဲဒၣ်ကဲအံၤနီၤ Yemen ခးလီၤအသးဒီး Houthis နီၤ. ပမ့ၢ်တဲလၢ Yemen န့ၣ် ကီၢ် Yemen န့ၣ် အပူၤန့ၣ် အိၣ်ဝဲဒၣ်ဒီး Houthis တဖု ဒီးပတဲညီနုၢ်အသိးနီၤ ပှၤလၢကနၣ်ညီနုၢ်ဒီးသုကသ့ၣ်ညါလီၤ. Yemen အကီၢ်န့ၣ် Yemen အိၣ်ဝဲဒၣ်ဒီး Houthis တဖု လၢအဝဲကဲဝဲဒၣ် Iran အ proxies နီၤ. ဒီးပသ့ၣ်ညါဝဲဒၣ်လၢခဲခဲအံၤန့ၣ် Houthis န့ၣ် အပြဿနာအိၣ်ဝဲဒၣ်ဒီး Saudi Arabia တၢ်ဂ့ၢ်အီၤဒ်န့ၣ် ကဲထီၣ်သးခီဖျိသးလၢ Iran တၢ်ဒုး Iran ခးဃီၤဝဲဒၣ် drone လၢ Houthis လၢ Houthis လၢ Saudi Arabia ဒီး Houthis ခးဝဲဒၣ် Saudi Arabia, Saudi Arabia ခးဝဲဒၣ် Houthis, Houthis ပံၤဃာ်ဝဲဒၣ်ကျဲလၢ ထံကျဲလၢပီၣ်လဲၣ်ဂီၤ Bab al-Mandab ခဲခဲန့ၣ် Saudi ဘၣ် Saudi Arabia န့ၣ် ဘၣ်ဒိဖးနး အကျဲတဖျိလၢၤနီတပူၤလၢၤဘၣ်. အဃိသတးန့ၣ် ကဘၣ်မၤတၢ်တမံၤမံၤ အဝဲသူဝဲဒၣ် အသူဝဲဒၣ် Yemen နီၤ. တၢ်လၢ Yemen န့ၣ် တၢ်လၢ Yemen ပဒိၣ်ဒီးအသုးတဖုန့ၣ်န့ၣ် လၢအပူၤကွံာ်လံလံ အဝဲ Saudi Arabia အိၣ်လၢအလီၢ်ခံ supporter မ့ၢ်နီၤ. ဒီးတနံၤညါအံၤတဲဝဲဒၣ်လၢ Houthis ခးလီၤအသးဒီး Yemen န့ၣ် Houthis အဝဲဒၣ် Yemen တခီပၤန့ၣ် သံဝဲဒၣ်အဂၤ 50 ဘၣ်ဒိဘၣ်ထံးဖးတၢ်ညါစ့ၢ်ကီးနီၤ. ခီဖျိသးလၢ အဝဲဒၣ် Yemen အလီၢ်ခံန့ၣ် တမ့ၢ် Yemen သံဘၣ် sorry Houthis အသံနီၤ Yemen န့ၣ် Saudi Arabia အိၣ်လၢအလီၢ်ခံ ဒီးသူအီၤ ဒီးခးလီၤသးဒီး Houthis အဃိန့ၣ် Houthis သံဝဲဒၣ်အဂၤ 50 လၢနံၤအဝဲအံၤ သးပသ့ၣ်ညါဝဲဒၣ် Houthis အပြဿနာအိၣ်ဝဲဒၣ်ဒီး Saudi Arabia အအံၤတခါန့ၣ်က့တဝံၤဒံးဘၣ်နီၤ တမူတကိးနီၤ. ကဲ Hormuz ဒီးတဝံၤဒံးဘၣ် တအိးထီၣ်ဘၣ် ကအိးထီၣ်ကလဲၣ်တသ့ၣ်ညါဘၣ် ကဲမတၤတဂၤလၢလဲၤအိးထီၣ်ကန့ၢ်လဲၣ်တသ့ၣ်ညါဘၣ် ဒီးခဲခဲအံၤ Saudi Arabia အတၢ်လဲၤပံးဒီးကျဲအသီတဘိဒီးလၢ ပီၣ်လဲၣ်ဂီၤ Bab al-Mandab လၢအဝဲဆါညီနုၢ်ဒၣ်ထံကျဲတဘိန့ၣ် ပံးကဒီးလံ တဟိဘၣ်တဟိနီတဘၣ်ဘၣ်အဃိန့ၣ် ကဲထီၣ်သးလၢတၢ်ဒုးလၢအပူၤကွံာ်လၢ Iran ဒီးအမဲရကၤ Iran နာ်က့န့ၣ် prove ဝဲဒၣ်လၢ ယဒုးတၢ်ဒုးတနၢၤဘၣ် သနာ်က့ယမၤမတၤဒုးသ့လဲၣ်န့ၣ် prove ပျးဝဲဒၣ်အလါပှဲၤန့ၣ်နထံလီၤနီၤ. မၤဟးဂီၤမနုၤ မၤဟးဂီၤမတၤ မၤပံးထံကျဲ မၤဝဲသ့ မ့မ့ၢ်ဒ်အံၤသၢပျၢၤအီၤဒုးန့ၣ် ဖျါသးဒ်သိးလၢပှၤန့ၣ်မ့ၢ်မၤတၢ်ဆူၣ်ဆူၣ်ကီၢ်တကးအကျဲလဲၤလိာ်ဒီး Iran ဒုးလီၤဂာ်လၢ တ work ဘၣ်နီၤ. ဒ်အံၤဒီးဒ်နၤထီၣ် ဒ်အံၤဒ်နၤထီၣ် အအံၤလၢအမဲရကၤတဝဲအိၣ်ကတီၤထီၣ်သးလၢကခးဖးဒိၣ်ကဒီးဝဲဒၣ် Iran အသီတဘျီ ကဆူၣ်န့ၢ်ဒံးဝဲဒၣ်တၢ်ဒုးလၢဟီၣ်ခိၣ်တၢ်ဒုးခံဘျီဘျီဒ်န့ၣ် အိၣ်ခိးကွၢ်နီၤ. မ့မ့ၢ်ဒ်န့ၣ်န့ၣ် ဟီဒ်န့ၣ် မ့ၢ်အကနးထီၣ်မ့ၢ်အကစၢ်လီၤလဲၣ်နီၤ မ့ၢ်ကစၢ်လီၤတကစၢ်လီၤလီၤ အမ့ၢ်တကိညၢ်ထီၣ်ဘၣ်ဒီး အမ့ၢ်တဝံၤဘၣ်န့ၣ် အကနးတဂၤဒီးအလီၢ်ဒံး အလၢအနးန့ၣ်ဒ်သိးပတဲန့ၣ် ပှၤလၢအဘၣ်ဒိခဲခဲန့ၣ် ပှၤထံကီၢ်လၢအိၣ်ဝဲဒၣ်လၢ Persia အိၣ်ဝဲဒၣ်လၢ Middle East Gulf of Persia အဒီးထံကီၢ်သ့ၣ်တဖၣ်န့ၣ် ကဲ အမဲရကၤမ့ၢ်လဲၤဒုးဝဲဖုးဝဲဒၣ် Iran နးန့ၢ်ကဒီးဝဲဒၣ် ဟီၣ်ခိၣ်တၢ်ဒုးခံဘျီန့ၣ် အတနာ်ဝဲဒၣ် Gulf of Persia လၢၤဘၣ် အတနာ်ဝဲဒၣ်ထံကီၢ်အိၣ်ဖဲတၢ်ကပီၤပၤလၢၤဘၣ် နးနးနးယၤနး ဖုတုၤလၢအမဲရကၤသ့ၣ်နးခဲလၢာ်လီၤ. အဝဲအံၤလၢမတၤတဂၤ ကပျဲဝဲဒၣ်တၢ်စဲးကဲထီၣ်လဲၣ် တၢ်လူၤယံၤတအိၣ်လၢၤယၤ ပှၤယူဃာ်တၢ်အိၣ်နီတဂၤလၢၤယၤ ပှၤကျဲၤတၢ်အိၣ်နီတဂၤလၢၤယၤ ဒ်သိးပတဲန့ၣ်မ့ၢ်နီၤ မ့ၢ် UN န့ၣ် တလိၣ်နကိးထီၣ်အမံၤလၢၤဘၣ် ကသံၣ်တအိၣ်လၢၤဘၣ်ဝံၤဖဲန့ၣ်လီၤ. ဒီးအဝဲအံၤလၢ တၢ်အိၣ်သး အဃိသတးန့ၣ် တဲဝဲဒၣ်တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ Saudi Arabia အကီၢ်ခိၣ်မ့ၢ်နီၤ အခိၣ်တိခိၣ် အခိၣ်လၢကဲဝဲဒၣ် Mohammed bin Salman န့ၣ် စဲးဖိဝဲဒၣ်လၢကီၢ်ခိၣ် Donald Trump သံကွၢ်လိၤလိၤလီၤနီၤ နကမၤယဲလဲၣ် နတၢ်ဂၤအံၤ နကမၤယဲလဲၣ် မ့ၢ်နကမၤဝံၤတၢ်ဒုးယဲလဲၣ် မ့ၢ်နကမၤအပိၢ်စၢ်ယဲလဲၣ် မ့ၢ်အသးကခုၣ်လီၤ မ့ၢ်အသးကဆူၣ်ထီၣ်လဲၣ် ဒီးယၤဒုးယလီၤကီဝဲဒၣ်လၢ de-escalate de-escalate န့ၣ် မ့မ့ၢ်ဃီန့ၣ် ပှၤလီၤဃီလီၤ နထီၣ်လဲၤလူၤ နမ့ၢ်ထီၣ်ဃီတတံၤလီၤ နထီၣ်ဒံးဒံးထီလီၤဒီး နလီၤတဲာ်လီၤမး အဃိသတးန့ၣ်ဒီး Saudi Arabia ဒီးအသိၣ်မှံၤလၢထံကီၢ်သ့ၣ်တဖၣ်န့ၣ် တဲဝဲဒၣ်လၢအဝဲသ့ၣ်လီၤကီဝဲဒၣ်လၢ မ့မ့ၢ်ဘၣ်ဃးလၢတၢ်စုဆူၣ်ခီၣ်တကးအကျဲန့ၣ်န့ၣ် de-escalate နီၤ မၤလီၤဆံးမၤလီၤစှၤက့ၤ မ့ၢ်သ့န့ၣ် မၤက့ၤလၢစီၤနီၢ်ခိၣ်န့ၣ် မၤဝဲမူးမူးနီၢ်နီၢ်တစဲးဖိ မၤတုၤလၢအဝံၤနီၤ မ့မ့ၢ်တဝံၤဘၣ်န့ၣ် မ့ၢ်ခးဒီးသီဘျီသီဘျီ အနးထီၣ်လီၤ တပူၤသ့ၣ် အနးထီၣ်နးထီၣ်ကွ့ၢ်ကွ့ၢ်လီၤ ဒီးအနးတၢ်ဘၣ်ဒိဘၣ်ထံးတၢ်ဟူးဂဲၤတကးဘၣ် နးစံးဘှါယ့သ့ၣ်မတၤသ့ၣ် တထံကီၢ်သဲးတၢ် ထံကီၢ်တဘ့ၣ်ဘ့ၣ်တၢ်ရ့လိာ်မုာ်လိာ် ဘၣ်မနုၤလဲၣ် Saudi Arabia န့ၣ် အဝဲ ထံကီၢ်လၢအတအဲၣ်တၢ်ဒုးတၢ်ယၤသ့ၣ်တဖၣ်န့ၣ်န့ၣ်နီၤ ခဲခဲန့ၣ် ဘၣ်လဲၤလူၤဒ်သိးထံကီၢ်အကဲဒိၣ်ဒ်သိးလၢ Kuwait မ့ၢ်ဂ့ၤ Kuwait Bahrain မ့ၢ်ဂ့ၤ ဒီး Qatar မ့ၢ်ဂ့ၤ Saudi Arabia UAE သ့ၣ်တဖၣ်န့ၣ် ထံကီၢ်တဖၣ်န့ၣ် တမ့ၢ်လၢကဆိကမိၣ်ဝဲဒၣ်လၢတၢ်ဒုးတၢ်ယၤကအိၣ်လၢအကီၢ်ဘၣ် ဒီးအဝဲတမံမီၢ်ဘၣ်ဝဲဒၣ်ဘၣ် သတူၢ်ကလာ်ကဲကဲအံၤန့ၣ် ကဲထီၣ်သးန့ၣ်န့ၣ် ဘၣ်ဒိဝဲဒၣ်စံးဘှါယ့လိၣ်တဲဝဲလဲၣ် ကျဲပံာ်တၢ်ပံာ်န့ၣ် အကတၢၢ်ဖဲန့ၣ်လီၤ. အဃိသတးန့ၣ် တၢ်ဒ်အံၤပျဲကဲထီၣ် ဘၣ်မနုၤလၢအဝဲသ့ၣ်တဖၣ်န့ၣ် ပညိၣ်ဝဲဒၣ်လၢ 2029, 2030, 2040 န့ၣ် အဝဲသ့ၣ်န့ၣ် ကဲဒိၣ်ဒ်န့ၣ် ကကဲဒိၣ်ထီၣ်ဒ်န့ၣ် ထံကီၢ်လၢလဲၤထီၣ်န့ၣ် ကမၤလဲၤထီၣ်လဲၤထီၣ် အဝဲသ့ၣ်တၢ်ဆိကမိၣ်န့ၣ် အိၣ်လၢတၢ်လဲၤထီၣ်လဲၤထီလၢ ပြၢလိာ်သးလၢ technology တၢ်သ့ၣ်တဖၣ်န့ၣ်မ့ၢ် ကမၤတၢ်တၢ်လဲၤထီၣ်လဲၤထီတၢ်မုာ်တၢ်ခုၣ်လီၤ. ပှၤတဆိကမိၣ်တၢ်ဒုးတၢ်ယၤ အဝဲသ့ၣ်တၢ်ဒုးအိၣ်ထီၣ်က့ၤန့ၣ် ဒွးဝဲဒၣ်အလါပှဲၤန့ၣ် အသ့ၣ်ညါဘၣ်ဝဲအဆံၣ်အဟီဘၣ်လံအဃိသတးန့ၣ် မ့မ့ၢ်ဘၣ်ဃးဒီးတၢ်ဆူၣ်ဆူၣ်ခီၣ်တကးကျဲဒ် ဘၣ်ဘၣ်ဒံးခံလီၤ. အဃိန့ၣ် ကးလီၤတံၢ်ညါသရၣ်ဖးဒိၣ်အဝဲ ဃုထၢကဲဖိနကမၤကဲလဲၣ် နကမၤကဲလဲၣ် တၢ်တခါအံၤ မ့ၢ်အကဝံၤမ့ၢ်တဝံၤဘၣ်လဲၣ် မ့ၢ်ကဝံၤဖိစၢ်ကဲလဲၣ် ဝံၤအခါဖဲလဲၣ် အဝဲသ့ၣ်န့ၣ်မၤတပ့ၢ်လၢၤ ဘၣ်ဒိဘၣ်ထံးမ့ၢ်နီၤ ဒ်သိးပတဲန့ၣ် ဒီးမ့ၢ်ဘၣ်တဲန့ၣ် အမဲရကၤဟ့ၣ်နီၤလီၤမူဒါလၢ Saudi Arabia ဃုဝဲဒၣ်အသိၣ်မှံၤန့ၣ်လၢ ကဘၣ်အိးထီၣ်သကိးစၢၤဝဲဒၣ် Hormuz ထံဒ့စ့တခါန့ၣ် န့ၣ်လီၤ. အဃိတၢ်အိးထီၣ်ဝဲဒၣ်ထံဒ့စ့ Hormuz တမ့ၢ်တၢ်လၢအညီနီတစဲးဘၣ် နဘူးကီးသ့ၣ် ဘၣ်မနုၤလဲၣ်တၢ်အဝဲ Iran ဒီးတၢ်ဘူးဒီးအကီၢ်ဖဲန့ၣ်ဒီးအကၢၢ်ခိၣ်ဖဲန့ၣ် အဝဲပံၤပူၤပံၤပၤ ဒီးပှၤမ့ၢ်လဲၤမၤဒီးဝဲခးပှၤကညီက့ၤအဃိသတးန့ၣ်ဒီး အကဲဒ်သိးတၢ်ဒ့န့ၣ်လီၤ. တညီဘၣ်ဒီး ခဲကဲဒ်အါထီၣ်ဒီးဝဲဒၣ်လၢထံဒ့စ့လၢပကိးဝဲဒၣ် ဘၣ်အါမးဒ် ပီၣ်လဲၣ်ဂီၤတတီၤန့ၣ်စ့ၢ်ကီး တၢ်ဂ့ၢ်တခါန့ၣ် ဘၣ်အိၣ်ခိးကွၢ်ဒံး ကဲခဲကဲန့ၣ် ပကဖးသကိးဝဲဒၣ်လံာ်ပရၢတဘ့ၣ်လၢဖုထြၢးဖိလီၤဒီးဝဲဒၣ်န့ၣ်လီၤမ့ၢ်နီၤ. သုဆိကမိၣ်ကဲလဲၣ်ဒ်တသ့ၣ်ညါဘၣ် သနာ်က့ဒီးပကဖးသကိးဒီးပကတဲသကိးနီၤ. ဘၣ်မနုၤဃိလဲၣ် ပဘၣ်ပာ်သူၣ်ပာ်သးလၢတၢ်ဒုးတၢ် တၢ်ဂ့ၢ်အတၢ် update ပိာ်ထွဲသ့ၣ်တဖၣ်န့ၣ်မ့ၢ်နီၤ. ဖုထြၢးဖိစလီၤဝဲဒၣ်ကဲလဲၣ် ခဲခဲအံၤန့ၣ် အမဲရကၤန့ၣ် လီၢ်က့ၢ်တလိၣ်စံးတၢ်န့ၣ်ဒီး ကတဲာ်ကတီၤထီၣ်ဝဲဒၣ် another လိၣ်မ့ၢ်နီၤ. မ့မ့ၢ်တဲတၢ်တခါခါန့ၣ် ကတီၤထီၣ်ဝဲဒၣ်အသီတလိၣ်မ့ၢ်နီၤ လၢကယါဖးဒိၣ်ဝဲဒၣ် Iran အသီတဘျီဒီး Islamic Republic of Iran မ့ၢ်နီၤ က ready to ခီပညီ မ့ၢ်တဲခဲန့ၣ် အဝဲကဂီၤကၢ်ထီၣ်သးမ့ၢ်နီၤ ကရၢကရိဂီၤကၢ်ထီၣ်သး ဘၣ်ဖဲလၢကခးဖးဒိၣ်ဝဲဒၣ် Islamic Republic of Iran အသီတဘျီ at level of military terror strength and power not seen since World War II အဝဲန့ၣ် နကထံၣ်ဘၣ်ဝဲဒၣ်တၢ်ဒုးတဝီညါအံၤလၢမ့ၢ်ခးဒၣ် Iran န့ၣ် စံးတၢ်န့ၣ် အဝဲအပတီၢ်န့ၣ် နထိၣ်သတြီၤလၢ military သုးလၢအဂုၤအဂၤမးတဘၣ်ဘၣ်နီၤ အဂံၢ်ဆူၣ်ထဲလဲၣ် အဝဲအ power ဆူၣ်ထဲလဲၣ်န့ၣ် ဒိၣ်န့ၢ်ဒံးဝဲဒၣ် နကထံၣ်ဘၣ်ဝဲဒၣ်လၢဒိၣ်န့ၢ်ဒံးဝဲဒၣ်လၢ ဟီၣ်ခိၣ်တၢ်ဒုးခံဘျီဘျီလၢအပူၤကွံာ်ဒ်န့ၣ်လီၤ. ဒီးအဝဲ တၢ်ခါဒ်န့ၣ် အဝဲဒၣ်ခီပညီ this part this we have just been asked by Iran and other Middle East countries not hold off an attack in that the perimeter of the deal has been agreed to နီၤ ခီပညီ ခဲခဲအံၤန့ၣ် အဝဲသ့ၣ်ပတုာ်မ့ၢ်ဧါ အတခးလိာ်သးဘၣ်မ့ၢ်ဧါ အဃိသတးန့ၣ်ဒီး တဲဝဲဒၣ်လၢခဲခဲအံၤလၢပတခးလိာ်ပသးဘၣ်န့ၣ် ဒီးပအိၣ်တုၤဝဲဒၣ်အံၤန့ၣ် ခီဖျိသးလၢ Iran န့ၣ် ဃ့ထီၣ်ဝဲဒၣ်လၢ ခီပညီန့ၣ် Iran န့ၣ် ဃ့ထီၣ်ဝဲဒၣ်တၢ်ပတုာ်တၢ်ခး ပမ့ၢ်တဲလၢတၢ်ပတုာ်တၢ်ခးလီၤန့ၣ် နအိၣ်ကဲကဲန့ၣ်သ့ဘၣ် နကဘၣ်မၤတၢ်တမံၤမံၤစံးတၢ်န့ၣ် နကဘၣ်ဂုာ်ကျဲးစၢးဟဲက့ၤကျဲးစၢးနီၢ်ခိၣ်မနုၤမတၤမ့ၢ်နီၤ အဃိသတးန့ၣ် ကီၢ်ခိၣ် Donald Trump တဲကဒီးဝဲဒၣ်လံနီၤ တၢ်ပတုာ်တၢ်ခးခဲခဲအဖၢမုၢ်န့ၣ် ခီဖျိသးလၢ Iran ဃ့ထီၣ်ဝဲဒၣ် ဒီးထံကီၢ်လၢ Middle East သ့ၣ်တဖၣ်န့ၣ် အဝဲခီပညီန့ၣ် ဃ့ထီၣ်သကိးဝဲဒၣ်မ့ၢ်နီၤ လၢပကဟိဃာ်ဝဲဒၣ် attack ခါအံၤ ဘၣ်ခးလိာ်သးတဂ့ၤ အဃိန့ၣ်ဒီး ပဃီန့ၣ်သး ခီပညီ ပက agree ဝဲဒၣ်လၢတၢ်အၢၣ်လီၤသ့ၣ်တဖၣ်န့ၣ်လၢ ပကဟဲက့ၤလၢစီၤနီၢ်ခိၣ်မ့ၢ်ဧါ တဲဝဲဒၣ်ကကန့ၣ် အနီၢ်ကီၢ်ဒ်သိးပတဲန့ၣ်မ့ၢ်နီၤ Iran တဲဝဲဒၣ်လၢ ပဃ့နီတဘျီဘၣ် က့ၤကွၢ်ဒါက့ၤ မတၤတဂၤလဲၣ်လၢအအိၣ်ပတုာ်ဝဲဒၣ်တၢ်ခးဆိဒီး မဟါကအုးသးသုထံၣ်ယၤ နခးယၤခး နခးယၤခးလီၤဒီး အကတၢၢ်လီၤဒီး ကီၢ်ခိၣ် Donald Trump တဲဝဲဒၣ်လၢ hold the attack အဝဲန့ၣ် အိၣ်ဘှ့ၣ်ယုၢ်လၢသတူၢ်ကလာ်လၢအဝဲအမဲရကၤတခးလီၤကဒီးဝဲဒၣ် Iran ကဒီး အဝဲန့ၣ်န့ၣ်လၢအမဲရကၤပတုာ်ဝဲဒၣ်တၢ်ခးဆိ တဲကဲန့ၣ်မ့ၢ်နီၤ အဃိန့ၣ်ဒီး Iran တဲဝဲဒၣ်နကွၢ်မတၤတဂၤပတုာ်တၢ်ခးဆိလဲၣ် ဒီးတဲဝဲဒၣ်လၢအဝဲဒၣ်ပဃ့ဝဲဒၣ်တၢ်ပတုာ်တၢ်ခး အတဲဝဲဒၣ် line မ့ၢ်နီၤ အဃိန့ၣ် Iran တဲဝဲဒၣ်အမဲရကၤလံၣ်ကဒီးလံန့ၣ် ခီပညီ line ကဒီးလံ လီကဒီးတၢ်အသီတဘျီဒီးလံန့ၣ်လီၤ. တဲဝဲဒၣ်မ့ၢ် ပတဃ့ခးဘၣ် ပတဃ့ပတုာ်တၢ်ခးဘၣ်မ့ၢ်နီၤ ဘၣ်ဆၣ်သနာ်က့န့ၣ် ဖုထြၢတဲဝဲဒၣ်ကကန့ၣ် သ့ၣ်ညါဘၣ်နီၤ အဝဲလဲၤတၢ်ကစီၣ်တဲဝဲဒၣ်ကန့ၣ်လီၤ. ဒီးပၣ်ဃုာ်တကတီၢ်ဃီ ပၣ်ဃုာ်စ့ၢ်ကီးဝဲဒၣ်ဒီး Hormuz မ့ၢ်နီၤ completely total opening the Hormuz Strait ဒီးတကတီၢ်ဃီစ့ၢ်ကီးဒီး ပကဘၣ်မၤဝဲဒၣ်တၢ်ဒုး လၢစီၤနီၢ်ခိၣ်ဒီးအဝဲ deal သ့ၣ်တဖၣ်မ့ၢ်နီၤ ပကဘၣ်အၢၣ်လီၤကလိာ်သး ယဲၢ်ခီယဲၢ်ခီလၢတၢ်မုာ်တၢ်ခုၣ် တကတီၢ်ဃီ ပကဘၣ်အိးထီၣ်က့ၤစ့ၢ်ကီးဝဲဒၣ်ထံဒ့စ့ Hormuz န့ၣ်လီၤ. လၢကတၢၢ်န့ၣ်နီၤ Iran နာ်က့န့ၣ် အဝဲဒၣ် ဘၣ်ဃးဝဲဒၣ်လၢ အ nuclear တၢ်မၤပျံၤမၤဖုး ဒ်သိးပတဲန့ၣ် မ့ၢ် Iran န့ၣ် ကတ့ထီၣ် nuclear မ့ၢ် အ nuclear မ့ၢ်တ့ထီၣ်ဝဲန့ၣ် ကန့ၢ်ပှဲၤဖျၢၣ် တၢ်သ့ၣ်တဖၣ်နာ်က့န့ၣ် ကဝံၤကတဲာ်စ့ၢ်ကီးဝဲဒၣ် ဘၣ်မနုၤလၢပှၤပျံၤဝဲဒၣ်လၢ Iran န့ၣ် အ nuclear ကအိၣ်မ့ၢ်ဧါ အဃိန့ၣ် Iran န့ၣ် အိၣ်ဝဲဒၣ်ဒီး uranium nuclear သဟီၣ်လၢ အမၤပျံၤမၤဖုးဝဲဒၣ်ဟီၣ်ခိၣ်ဒီတဖျၢၣ်န့ၣ်လၢ အဝဲမ့ၢ်အိၣ်ဒီး nuclear န့ၣ် ပှၤကဘၣ်ယုၢ်ဘၣ်ဘှီတၢ်ပှၤပျံၤတၢ်မ့ၢ်နီၤ ဘၣ်မနုၤလၢပှၤအၢပှၤတရၢန့ၣ် ပှၤအၢပှၤသီ မ့ၢ်အိၣ်ဒီး nuclear န့ၣ် ကခးနၢ်ကၠိတၢ်အၢကဲန့ၣ်မ့ၢ်မ့ၢ်နီၤ ခီဖျိသးလၢ based on this request ခီပညီန့ၣ် အဝဲဒၣ် ဒိးသန့ၤထီၣ်သးလၢ ခီပညီ based on this request ခီဖျိသးလၢတၢ်ဃ့ထီၣ်ဝဲဒၣ်ကဲအံၤအဖီခိၣ်န့ၣ်မ့ၢ်နီၤ အဃိန့ၣ် we have agreed သးဝဲနာ်က့န့ၣ် I have agreed စံးတၢ်ဒီးသးဝဲနာ်က့န့ၣ် သးအၢၣ်လီၤတူၢ်လိာ် Iran ဃ့ထီၣ် Middle East ဃ့ထီၣ် လၢမၤဝံၤတၢ်ဒုးအိးထီၣ်က့ၤထံဒ့စ့ လီၤဒဲးမၤဝံၤကဒါ Iran nuclear တၢ်မၤပျံၤမၤဖုးသ့ၣ်တဖၣ်န့ၣ်မ့ၢ်ဧါ. အဃိသတးန့ၣ် သးဝဲသးအၢၣ်လီၤဃုာ်ဒီး လၢ သးအၢၣ်လီၤဃုာ်ပကမၤဒီး the future benefit of the war စံးဒၣ်န့ၣ် တၢ်မၤတခါန့ၣ် တမ့ၢ်ဒၣ်ထဲလၢ Iran ဒီးအမဲရကၤဝံၤဒီး Middle East မ့ၢ်မၤခီပညီန့ၣ် မ့ၢ်ဝဲဒၣ်ကဲထီၣ်ဝဲဒၣ်ဆူမဲာ်ညါတၢ်ဘၣ်လူၤဘၣ်ဖှိၣ်လၢဟီၣ်ခိၣ်ချၢဒီတဖျၢၣ် ဘၣ်မနုၤအဃိလဲၣ် တၢ်ဒုးတၢ်ယၤမ့ၢ်တအိၣ်ဒီးကျဲမ့ၢ်အိးထီၣ်နီၤဒီး အဝဲ Iran နာ်က့န့ၣ် အ nuclear မ့ၢ်တအိၣ်လၢကမၤပျံၤမၤဖုးညီဘျီန့ၣ် ကဲဝဲဒၣ် the benefit of the war လီၤမ့ၢ်နီၤ. ဟီၣ်ခိၣ်ဒီဖျၢၣ်န့ၣ် ကန့ၢ်တၢ်ဘၣ်လူၤဘၣ်ဖှိၣ်ကိးဂၤဒဲးန့ၣ်လီၤ. Otherwise မ့ၢ်နီၤ အဂၤတမံၤန့ၣ် the survival of successful and prosperous of Iran အဝဲဒၣ်အဂၤတမံၤဟီဒ်န့ၣ် Iran နာ်က့န့ၣ်နီၤ မ့ၢ်ဝဲဒၣ် survival မ့ၢ်ဝဲဒၣ်တၢ်ပူၤဖျဲး လၢအဝဲသ့ၣ်အဂီၢ် တကလုာ်စ့ၢ်ကီးမ့ၢ်နီၤ. ဘၣ်မနုၤဃိလဲၣ် ခဲအံၤန့ၣ် Iran န့ၣ် မ့ၢ် sanction အတၢ်ပံးတံၢ်အကျဲ အတၢ်ကပံးတံၢ်အါထီၣ် အဝဲဒၣ်တၢ်နာ်အံၤမ့ၢ်ဧါ, မ့ၢ်တုၤလၢတၢ်ဝဲမ့ၢ်ကဲထီၣ်လိၣ်ထီၣ်လံဘျီဒ်န့ၣ် ဟီၣ်ခိၣ်ဒီတဖျၢၣ်န့ၣ် ကန့ၢ်ဝဲတၢ်ဘၣ်လူၤဘၣ်ဖှိၣ် ဒီး Iran နာ်က့န့ၣ် ခီပညီန့ၣ် အကထူၣ်ဖျဲးထီၣ်က့ၤဝဲဒၣ်လၢ ခီပညီ တၢ်မၤဃံးမၤစံၤ တၢ်ဖီၣ်ဂံၢ်ခီၣ်စံၤသ့ၣ်တဖၣ်န့ၣ် အဖီခိၣ်မ့ၢ်နီၤ. အဃိန့ၣ် ဂ့ၤဝဲဒၣ်လၢ Iran အဂီၢ်တမံၤစ့ၢ်ကီးန့ၣ်လီၤ. အဃိန့ၣ် to cancel the attack အဃိန့ၣ်ဒီးပ ခဲခဲအံၤန့ၣ် ပ cancel ဝဲဒၣ် attack ပ hold ဝဲဒၣ် attack စံးတၢ်န့ၣ် ပတခးလိာ်သးလၢၤဘၣ် ဒီးပအိၣ်ပတုာ်ပှၤစၢၤလၢတၢ်ခးလိာ်သးမ့ၢ်ဧါ subject to being able to repeatedly make deals စံးတၢ်န့ၣ်ဟီဒ်န့ၣ် တဲဝဲဒၣ်လၢ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢအတဲဝဲခဲခဲအံၤန့ၣ် ခီပညီန့ၣ် သးတဲဝံၤတဲက့ၤလီၤ. ဘၣ်ဃးဝဲဒၣ်တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢပကမၤဝဲဒၣ် deal စံးတၢ်န့ၣ်လၢတၢ်သ့ၣ်တဖၣ်အဖီခိၣ်န့ၣ် ပကဘၣ်မၤဝဲဒၣ် deal နီၤ ပလိၣ်ဘၣ်ဝဲဒၣ် deal တၢ်တဲသကိး negotiate လၢ peace န့ၣ်လီၤ. ပမ့ၢ်တဲန့ၣ်လၢတၢ်မုာ်တၢ်ခုၣ်အဂီၢ်န့ၣ် ပကဘၣ်မၤဝဲဒၣ် deal န့ၣ်မ့ၢ်နီၤ. အဃိန့ၣ်ဒီး တဲဖဲဖဲန့ၣ် အဝဲတဲဒီးတခါလၢ the country of Israel join me in this commitment မ့ၢ်နီၤ. အဝဲတဲကဒီးဝဲဖဲတခါလၢ ခီပညီ ထံကီၢ်တဘ့ၣ်စ့ၢ်ကီးလၢကိးဝဲဒၣ်လၢအံၣ်စရ့လးန့ၣ် ပာ်ဂၢၢ်ဃုာ်စ့ၢ်ကီးဝဲဒၣ်လၢပတၢ်တခါအံၤမ့ၢ်နကွၢ်လၢအ message တခါမ့ၢ်ဧါ ဒ်သိးပတဲန့ၣ် deal တဘျီညါအံၤန့ၣ် ဘၣ်မၤမနုၤန့ၣ် ခီပညီန့ၣ် တၢ်သးလီၤပလိာ်အိၣ်ထီၣ်ဝဲဒၣ် အဃိန့ၣ် သးတူၢ်လိာ်မ့ၢ်ဧါ. အဃိန့ၣ် အံၣ်စရ့လးကီၢ်တဘ့ၣ်နာ်က့န့ၣ် သးလီၤပလိာ်ဃုာ်ဝဲဒၣ်လၢ တၢ်ရဲၣ်တၢ်ကျဲၤတဘျီဝဲအံၤန့ၣ်လီၤ. Get to work everybody နီၤ. အဝဲခဲကနံၣ်န့ၣ် အိၣ်ဝဲလၢနၤနၤယၤယၤပှၤကိးဂၤဒဲးနီၤ နမၤနတၢ်မၤယမၤယတၢ်မၤ and get it done ဒီးပကဘၣ်မၤဝံၤဝဲဒၣ်န့ၣ်လီၤ. Thank you for the attention. အဃိဒီးတၢ်လၢပဖးဒီးပကနၣ်ဖဲန့ၣ်န့ၣ် the country of Israel join me နီၤ စံးတၢ်န့ၣ်ဟီန့ၣ် အဝဲမ့ၢ်အဆါအီၣ် Netanyahu အမံၤ အဆါအံၣ်စရ့လးမံၤ တသ့ၣ်ညါဘၣ်နီၤ. အါတက့ၢ်လီၤ အဝဲန့ၣ် အမ့ၢ်တၢ်မၤတၢ်မံၤမံၤန့ၣ် အဝဲတဲဝဲဒၣ်လၢအံၣ်စရ့လးပာ်သနာ်က့ ဘၣ်ဘျီန့ၣ် အံၣ်စရ့လးတသ့ၣ်ညါတၢ်ခိၣ်တၢ်ခံနီတမံၤဘၣ်. ဘၣ်မနုၤလဲၣ် အံၣ်စရ့လးမ့ၢ်ပာ်တၢ်ကယၢၤအီၤဒ်န့ၣ် ဖဲလၢအဝဲ ကြေညာ လီၤတၢ်မ့ၢ်ဂ့ၤ ဖိးလီၤတၢ်မ့ၢ်ဂ့ၤ တၢ်ကစီၣ်လၢအံၣ်စရ့လးခီၣ်ပၤကဘၣ်ဟဲဖျိးထီၣ်စ့ၢ်ကီးမ့ၢ်နီၤ. မ့ၢ်ဝဲဒၣ်ခဲအံၤပပှၤယၤဒီး စံးတၢ်န့ၣ်နီၤ အကဲအမဲရကၤဒီးအံၣ်စရ့လးဒီးအဝဲ Iran ဒီးထံကီၢ်လၢ အိၣ်လၢ Gulf of Persia သ့ၣ်တဖၣ်န့ၣ် ဃ့ထီၣ်က့ၤန့ၣ်ခဲန့ၣ် ပဝဲဒၣ်န့ၣ် ပဖီၣ်လိာ်စုဒီး ပကမၤဝဲဒၣ်ဒ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် နနၢ်ဟူဝဲဒၣ်အံၣ်စရ့လးတဲတၢ်နီတမံၤဘၣ်. လၢအံၣ်စရ့လးတခီပၤန့ၣ် တၢ်ကစီၣ်ဟဲနီတမံၤဘၣ်. မ့ၢ်အံၣ်စရ့လးသ့ၣ်ညါတသ့ၣ်ညါတကျၢၤဘၣ်. ဘၣ်ဆၣ်သနာ်က့လၢအဝဲ message ဒ်ပူၤန့ၣ် include ဝဲဒၣ်မ့ၢ်နီၤ ပၣ်ဃုာ်ဂီၢ်ဃုာ်စ့ၢ်ကီးဝဲဒၣ်ဒီးအံၣ်စရ့လးန့ၣ်လီၤ. မ့မ့ၢ်အတဲခူသူၣ်လီၤသးတၢ်လီၢ်ခံဂၤဒီး ပတကျၢၤစ့ၢ်ကီးဘၣ်. သနာ်က့န့ၣ် တၢ်လၢဘၣ်ပှၤသူၣ်ပှၤသးလၢအပူၤကွံာ်န့ၣ် ပှဲၤဘျီလဲၣ် လၢအမၤဝဲဒၣ် peace မၤဝဲဒၣ် sign ဝဲဒၣ် MOU လၢအခီၣ်ထံးန့ၣ်နီၤ တဲဝဲဒၣ်လၢ တၢ်ဒုးခဲလၢာ်ပတုာ်ကွံာ် ပတုာ်ဃုာ်တုၤလၢ Lebanon အတၢ်ဒုးဒီးအံၣ်စရ့လးခးလိာ်သး Hezbollah ဖဲန့ၣ်ဧါ. ဘၣ်ပၣ်ဃုာ်စ့ၢ်ကီးန့ၣ် အံၣ်စရ့လးတသ့ၣ်ညါတၢ်နီတမံၤ အံၣ်စရ့လးတဲဝဲ နသုမၤဝဲဒၣ် အိၣ်စးထီၣ်ဝဲဒၣ်တၢ်မုာ်တၢ်ခုၣ်ခံဂၤန့ၣ် မၤခံဂၤန့ၣ် တဲလိာ်သးခံဂၤန့ၣ် သးတပာ် လၢလီၢ်ခံတၢ်လဲၤဖုနုာ်ဃုာ်ဒီး အံၣ်စရ့လးကဘၣ်ပၣ်ဃုာ်စ့ၢ်ကီးဝဲဒၣ်လၢတၢ်ပတုာ်တၢ်ခးအဃိန့ၣ် အံၣ်စရ့လးတူၢ်လိာ်ဘၣ်ခးလဲၤဂုၢ်ဒ်သိးပတဲမ့ၢ်နီၤ အအံၤလၢအသီတဝီဒီးလံာ်ဖုထြၢတဲဝဲဒၣ်ကဲန့ၣ် ဘၣ်ဆၣ်သနာ်က့ တမူတကိးသ့ၣ် နမ့ၢ်လဲၤ follow ဝဲဒၣ်တၢ်ကစီၣ်လီၤတံၢ်လီၤဆဲးန့ၣ် အဝဲ နမ့ၢ်လဲၤ follow ဝဲဒၣ်တၢ်ကစီၣ်လီၤတံၢ်လီၤဆဲးန့ၣ်မ့ၢ် အံၣ်စရ့လးဝဲလဲၣ် Iran န့ၣ် အတကဲယတဘၣ် Iran န့ၣ် တတဲဝဲဒၣ်လၢ ယဃ့တဲဒၣ်လီၤ ယပျံၤတၢ်လံနီတဘျီ ခဲကနံၣ် Iran န့ၣ် အအိၣ်ခိးလီၤဝဲဒၣ်အမဲရကၤခိၣ်လီၤ ဘၣ်မနုၤအဃိလဲၣ် နမ့ၢ်က့ၤဖးဝဲဒၣ်ဖဲဖဲအံၤန့ၣ် ခဲခဲန့ၣ် ခဲခဲန့ၣ် နဘၣ်ပာ်သူၣ်ပာ်သးလၢကီၢ်ခိၣ် Donald Trump န့ၣ် ကခးတခးသ့ၣ်ညါဘၣ် အဝဲဘၣ်ဘျီန့ၣ် အတဲဝဲဒၣ်ဒီးမၤအီၣ်က့ၤ ဘၣ်ဘျီ အကတဲ အတဲဝံၤဒီးတမၤအီၣ်အိၣ်က့ၤ သနာ်က့န့ၣ် တၢ်လၢတချုးလၢအမၤဘၣ်အါတက့ၢ်န့ၣ် အဝဲဘၣ်မၤပျံၤဆိမ့ၢ်ဧါ ဘၣ်တဲပျံၤဆိဒွးဝဲဒၣ်လၢယမ့ၢ်တဲဝဲဒၣ်က့ၤအံၤ တမီၣ်အံၤဒ် Iran ကပျံၤယၤလီၤ ကတနီၤလီၤနီၤ Iran ဘၣ်တပျံၤဘၣ်နီၤ Iran တဟဲဟီၣ်ယခိးလီၤနခိၣ် ခဲန့ၣ် ယ target ဝဲဒၣ်တၢ်လီၢ်ဖဲလဲၣ်ဖဲလဲၣ် ဒီးယ prove ပၠးနၤလၢအပူၤကွံာ်ဝံၤလံ ယတဲယကခးဖဲဖဲဖဲန့ၣ်လီၤန့ၣ် ယခးဘၣ်လီၤ သုထံၣ်လီၤ အဃိန့ၣ် ဟဲဟီၣ်န့ၣ် ယကခးဝဲဒၣ်ဖဲဖဲန့ၣ် အဃိန့ၣ်ဒီး ဖျါသးလၢအဖုထြီန့ၣ်ဒီး အကတဲပျံၤဝဲဒၣ် Iran ဆိကမိၣ်ဝဲတဝီညါဒီး Iran ကပျံၤ Iran တပျံၤဒီးတၢ်ဘၣ်ဖဲလီၤလီၤလီၤ အဃိသတးန့ၣ်ဒီး ကဲပမ့ၢ်က့ၤကွၢ်ဝဲဒၣ်ဖဲန့ၣ်နီၤ အမ့ၢ်ခးဝဲဒၣ် Iran အသီတဘျီလၢခဲခဲန့ၣ် ဂီၤကၢ်ထီၣ်သးန့ၣ် ခီပညီန့ၣ် နကထံၣ်ဘၣ်ဝဲဒၣ်တၢ်ဒုးလၢသးလဲၤခးဝဲဒၣ် Iran အသီတဘျီန့ၣ် နးန့ၢ်ဒံးလၢ World War II လၢဟီၣ်ခိၣ်သၣ်ဒုးခံဘျီဘျီန့ၣ် ပှၤလၢအထံၣ်ဘၣ် မ့ၢ်ဂ့ၤ ပှၤလၢအမၤလိဘၣ်ဂ့ၤမ့ၢ်ဂ့ၤန့ၣ် အနးထဲလဲၣ်နီၤ. သနာ်က့သးမ့ၢ်လဲၤခးထီၣ်တဝီယဲန့ၣ် ခီပညီကနးန့ၢ်ဒံးဝဲဒၣ်လၢဖဲဖဲန့ၣ်လၢနတထံၣ်ဘၣ်နီတဘျီဘၣ်န့ၣ် နကက့ၤထံၣ်ဘၣ်ဒၣ်ခဲန့ၣ်လီၤ. ကဲ ပမ့ၢ်က့ၤကွၢ်ကဒါဝဲဒၣ်လၢ World War II န့ၣ် မ့ၢ်ကီးသ့ၣ် အမဲရကၤနၢၤတၢ်ဒုးနီၤ, ဘၣ်ဆၣ်သနာ်က့ အမဲရကၤဘှီဝဲဒၣ်ဒီး ဆဲးထူဝဲဒၣ်ဒီး ဖုခီၣ်န့ၣ် ဖုခီၣ်န့ၣ်လံက့လီၤ မှံဘၢၣ်, အကတၢၢ်လၢပှၤဘၣ်လဲၤစူးလီၤန့ၢ် atomic bomb, nuclear bomb ခါန့ၣ် ခံဖျၢၣ်မးဒီး အန့ၣ်ဘျီဒုးနတလဲၤမ့ၢ်အီၤနမၤဘၣ်လၢၤဝဲလဲၣ်. အန့ၣ်န့ၣ် ပမ့ၢ်တဲန့ၣ် အမီလၢာ်လီၤနီၤ, ဖဲန့ၣ် ဖုခီၣ်န့ၣ် ပှၤလဲၤစူးလီၤန့ၢ်တၢ်ခံတိၢ်န့ၣ် မ့ၢ်နီၤ ဘိခံဖျၢၣ်န့ၣ်လၢ nuclear ခံဖျၢၣ်န့ၣ်န့ၣ် အမီလၢာ်လီၤ. ဒီးပမ့ၢ်တဲခဲခဲလၢအမ့ၢ်လဲၤ ပမ့ၢ်တဲလၢအဝဲ တၢ်မ့ၢ်ခးဝဲဒၣ်ပိၢ်စၢ်ဒ်သိးလၢ World War II န့ၣ် ပကနၣ်သ့ဒံးနီၤ. World War II အကတၢၢ်န့ၣ်လၢဖုခီၣ်န့ၣ် အဝဲဒၣ်အမဲရကၤလဲၤစူးလီၤန့ၢ် nuclear မ့ၢ်ဧါ, အမီလၢာ်ဖဲန့ၣ်လီၤ. အတၢ်တခါဒ်န့ၣ် မ့ၢ်အပိၢ်အသ့ၣ်ညါမး တဲဝဲဒၣ်လၢကနၣ်န့ၢ်ဒံးဝဲဒၣ်လၢ World War II လၢ ခီပညီ World War II န့ၣ် နထံၣ်ဘၣ်ဝဲဒၣ်ပတီၢ်ထဲန့ၣ် ခဲခဲအံၤန့ၣ် တၢ်မ့ၢ်လဲၤခးန့ၣ် နကထံၣ်ဘၣ်ဝဲဒၣ်အပတီၢ်န့ၣ်န့ၣ် နးန့ၢ်ဒံးဝဲဒၣ်လၢနတထံၣ်ဘၣ်ဝဲဒၣ်လၢ World War II ဘၣ်ဆၣ်ဒီး အကသူဂ့ၤမနုၤလဲၣ် အ nuclear အိၣ် အကလဲၤဘိဝဲဒၣ် Iran န့ၣ်လၢ nuclear အမ့ၢ်လဲၤဘိဝဲဒၣ် Iran လၢ nuclear န့ၣ် the same thing လီၤ ဒ်သိးဘိဝဲဒၣ်ဖုခီၣ်လီၤ. ဒီးအမ့ၢ်ကမၤဝဲဒၣ်လၢ နးန့ၢ်ဒံးဝဲဒၣ်လၢ World War II န့ၣ် မ့ၢ်အကဘၣ်မၤဝဲဒၣ်နးန့ၢ်ဒံးလၢအမၤဝဲဒၣ်ဖုခီၣ်န့ၣ် ပကကွၢ်ဆၢဝဲမ့ၢ်တၢ်မနုၤအိၣ်လဲၣ်. ဒ်သိးပတဲန့ၣ် အကဲအီၤဒုး အခဲန့ၣ် အကဲဝဲဒၣ် nuclear လၢကလံၤကျါမ့ၢ်နီၤ, nuclear လၢ social media ပူၤဒုးလီၤလံ. ပဘၣ်အိၣ်ခိးကွၢ်ဒၣ်လၢ အဝဲ nuclear နီၢ်ကီၢ်ကလီၤဆံးလဲၣ်, မ့မ့ၢ်လၢ social media ပူၤဒုး ဘိဟဲလီၤမးမးလီၤ. ဒီးအဝဲဒၣ် nuclear န့ၣ်လီၤမးမးလီၤ. နာ်က့လၢအနီၢ်ကီၢ်ဒီး ပဘၣ်အိၣ်ခိးကွၢ် follow ဝဲဒၣ်တထံၣ်ကဒီးမ့ၢ်နီၤ, မ့ၢ်အမၤကဒီးအသးကဲလဲၣ်န့ၣ်လီၤ. အဝဲအံၤလၢတၢ်အိၣ်သးသမူတကိးသ့ၣ် လဲၤတတုၤက့ၤတုၤနီတဘျီဘၣ်. အစှၤကတၢၢ်န့ၣ် ပထံၣ်ဘၣ်ဝဲဒၣ်လၢအမဲရကၤန့ၣ် ဃုဝဲဒၣ်ကျဲလဲၤလူဒ်သိးလၢကဟးထီၣ်ဝဲဒၣ်လၢတၢ်ဒုးတခါန့ၣ်လီၤ. အလီၢ်အိၣ်ကစီဒီလၢကဘၣ်ဟးထီၣ် ကဲတချုးလၢနဟးထီၣ်ဘၣ်ဒုး နကဘၣ်ဘှါတၢ်ဂ့ၢ်ကီက့ၢ်, နဟဲမၤပံၤပူၤပံၤပၤလီၤ နအိၣ်နက့ၤကၠူသ့ဘၣ်နီၤ. လၢတၢ်အဝဲသူၣ်မုာ်လၢ Middle East အထံကီၢ်သ့ၣ်တဖၣ်န့ၣ် ကွၢ်ဟုၣ်အက့ၢ်. အဃိန့ၣ် နဘၣ်ဟ့ၣ်တၢ်စံးဆၢယိာ်မ့ၢ်နီၤ, တၢ်သံကွၢ်အိၣ်ထီၣ်န့ၣ် တၢ်စံးဆၢကဘၣ်အိၣ်. အဃိန့ၣ်န့ၣ် အဝဲ နမၤတၢ်န့ၣ် အခီပညီအဆၢကထီၣ်ကဘၣ်အိၣ်ဝဲဒၣ်ခဲလၢာ်ခဲဆ့ ကဲန့ၣ်မ့ၢ်မ့ၢ်နီၤ, အအိၣ်က့ၤခူသူၣ်ယဲန့ၣ်ဒုးတသ့ဘၣ်. အဃိန့ၣ် ဘၣ်ဟးဃုဝဲဒၣ်ကျဲလၢ exit နီၤ, ကျဲလၢ exit က့ၢ် ခဲကဲန့ၣ် ကဘၣ်ဟးထီၣ်လၢတၢ်ဒုးအပူၤက့ၢ်, ဒီးကဘၣ်ဘှါက့ၤဝဲဒၣ်ထံဒ့စ့ၢ်တၢ်ဂ့ၢ်တခါန့ၣ်က့ၢ် တညီဘၣ်တမူကီးသ့ၣ် အိၣ်ခိးကွၢ်ဆိသးတလါခံလါဒုးတဝံၤဘၣ်. ဘၣ်မနုၤဃိလဲၣ် ထံဒ့စ့ၢ်တၢ်ဂ့ၢ်န့ၣ် မ့ၢ်ဝဲဒၣ်တၢ်ဂ့ၢ်ကီဖးဒိၣ်တခါလၢ အခီၣ်ထံးခါလၢပှၤတဆိကမိၣ်နီတဂၤလၢကအိၣ်ထီၣ်ဘၣ်. ဆိကမိၣ်သးလၢလဲၤဘိယၢ်ဃီယၢ်ဃီဒီးဝံၤမ့ၢ်ဝဲသ့ၣ် ဘိဒ်ဘိဒီးဒ်ထံၣ်ဘၣ်တၢ်ကီဒ်ဧါ ဒ်ဘိဒီးဒ်ထံၣ်ဘၣ်တၢ်ကီဒ်ဧါ, ဒီးခဲတၢ်ကီလဲၤတုၤကဒီးလၢပီၣ်လဲၣ်ဂီၤဃီဒီး ယကတုၤထီၣ်လၢပီၣ်လဲၣ် Mediterranean Sea လၢအံၤတၢ်ခွဲးကွၢ်သး ပှၤပံၤပူၤတၢ်မ့ၢ်နီၤ. အဝဲအိၣ်ခိးကွၢ်တမူတကိးသ့ၣ်ကမၤသးကလဲၣ်မ့ၢ်နီၤ လၢတၢ်အိၣ်သးတခါအံၤဖီခိၣ် ဒီး Iran တဲဝဲဒၣ်ကလဲၣ်နီၤ ယက ယကသုးဃီၤဝဲဒၣ်ယတၢ်ဂီၤမူစဲးဖိ ယကဒုးနဲၣ်ဝဲဒၣ်တၢ်တခါနီၤ ဖဲအံၤ နကထံၣ်ဝဲဒၣ်လၢအအံၤလၢ Saudi Arabia နီၤ တၢ်ကစီၣ်ပာ်ဖျါဝဲဒၣ်ဖဲအံၤထံၣ်အံၤ satellite ဒိလီၤဝဲဒၣ်တၢ်ဂီၤဒီးထံၣ်ဝဲဒၣ်လၢဖဲ July 31 သီအပူၤကွံာ် မဟါခံသီန့ၣ်ဒီး ဒုးနဲၣ်ဝဲဒၣ် very clear, clearest view လီၤနီၤ ရှဲရှဲဖိလီၤ. အဝဲအံၤလၢ missile strike ဝဲဒၣ် Saudi Arabia အသိတၢ်လီၢ် သိ tank တၢ်လီၢ်မ့ၢ်နီၤ နကထံၣ်ဝဲဒၣ်ဖဲ အအံၤတပၤလၢဖဲနီၤအံၤ အဟးဂီၤဝဲဒၣ်ဖဲအံၤတတီၤ ကွၢ်လၢတၢ်သူသူတရၢန့ၣ်လီၤ နမ့ၢ်ထံၣ်တၢ်သူသူတရၢန့ၣ် အကဲဘၣ်ဝဲဒၣ်ဒီး Iran drone, Iran missile အဟးဂီၤမ့ၢ်နီၤ အဝဲလၢတခါ show ဝဲ ဒီးဖဲလဲၣ်တခါလဲၣ်ကဲ အသီတခါဒီးဖဲန့ၣ် Iran တဲဝဲဒၣ်ကဲ တဲဝဲဒၣ်တယံာ်ဘၣ်န့ၣ် IRGC ကဒုးနဲၣ်ထီၣ်ဝဲဒၣ်အတၢ်စုတၢ်ကဝဲၤလၢအသီ ဒ်သိးလၢအပူၤကွံာ် အဝဲသ့ၣ်ခးလိာ်သးတချုးလၢအိၣ်ပတုာ်ဒံးဘၣ်မ့ၢ်နီၤ ပူၤကွံာ်ဖဲမဟါကအုန့ၣ် MOU န့ၣ် ခးလိာ်သးန့ၣ်ပှဲၤသီလဲၣ် ခးလိာ်သး ဖဲန့ၣ်ခါန့ၣ်မ့ၢ်နီၤ ခးဝဲဒၣ်အမဲရကၤသုးတၢ်လီၢ်ဟး မ့ၢ်မနုၤအမတၤနီၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ် အသူဝဲဒၣ် drone မနုၤ သူဝဲဒၣ်ဘျီမနုၤ ဒ်သိးတၢ်ကစီၣ်ပာ်ဖျါဝဲဒၣ်ဒီး ကိးဝဲဒၣ်မံၤလၢခါခါလၢခါ ဘၣ်ဆၣ်နာ်က့န့ၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ်ဒီး တဲဝဲဒၣ် Iran တဲဝဲဒၣ်လၢ တယံာ်ဘၣ်န့ၣ် သးကဒုးနဲၣ်ပၠးဝဲဒၣ် သးသူဝဲဒၣ် drone ဖဲလဲၣ်တကလုာ်လဲၣ် ဘၣ်ဒီး drone တခါန့ၣ် မ့ၢ်ပှၤတထံၣ်ဘၣ်နီတဘျီဒံးဘၣ် သ့ၣ်ညါဘၣ်မ့ၢ်နီၤ ဘၣ်မနုၤဃိလဲၣ်တၢ် အမဲရကၤန့ၣ် ဆိကမိၣ်ဝဲဒၣ်လၢ Iran ဒီး Russia ကဘၣ်လဲၤတီနီၣ် drone ဒီး drone သ့ၣ်တဖၣ်န့ၣ်န့ၣ် အဝဲဒၣ် Russia ဖုလီၤန့ၢ်ဝဲဒၣ် technology လၢအသီ တမ့ၢ်လၢ Iran ကစၢ် technology ဘၣ် အဃိန့ၣ် အခးတၢ်ဘျၢ အခးတၢ်ဘၣ်မ့ၢ်ဧါ အဃိသတးန့ၣ် Iran တဲဝဲဒၣ်အိၣ်ခိးတယံာ်ဘၣ်န့ၣ် သးကဒုးန့ၢ်ဝဲဒၣ် drone ဖဲလဲၣ်တကလုာ်လဲၣ် ဒီးမျိာ်ဖဲလဲၣ်တကလုာ်လဲၣ် ပခးဝဲဒၣ် တၢ်စုထံကီၢ်လၢအမဲရကၤသုးတၢ်လီၢ်သ့ၣ်တဖၣ်ဘၣ်ဝဲဒၣ် ဒီးဟးဂူာ်ဟးဂီၤန့ၣ်န့ၣ် တဲဝဲဒၣ်မ့ၢ်နီၤ ပကဒုးနဲၣ်ပၠးဝဲဒၣ်မ့ၢ် drone ဖဲလဲၣ်တကလုာ်လဲၣ် ဒီးမျိာ်ဖဲလဲၣ်တကလုာ် ဘၣ်ဒီးအ drone ဒီးမျိာ်အခါန့ၣ် တဟဲပၢၢ်လီၤဝဲဒၣ်လၢ public ပူၤနီတဘျီဒံးဘၣ် အသးကဒုးနဲၣ်ဝဲဒၣ်မ့ၢ်နီၤ တဲဝဲဒၣ်ကကန့ၣ် ဒီးတဲဝဲဒၣ်လၢခဲကနံၣ်န့ၣ် ဟဲဟီၣ်ကအိၣ်ခိးလီၤဝဲဒၣ်တခိၣ် အဃိသတးန့ၣ် သမူသကိးသ့ၣ်နီၤ တၢ်ဘၣ်နးန့ၣ် ဘၣ်နးဝဲဒၣ်လၢပှၤလၢတမၤတၢ်ဒုးတၢ်ယၤသ့ၣ်တဖၣ်န့ၣ်လီၤနီၤ မ့ၢ်အဒုးလိာ်သးတရၢန့ၣ်ဟီဒီး ပတဲဝဲဒၣ်လၢနၤဒုးယၤဒုးနၤခးယၤခးဒီး နၤဘၣ်ဒိယၤဘၣ်ဒိလီၤ လၢပှၤလၢတဘၣ်ဃူဘၣ်ဃးသ့ၣ်တဘၣ်ခဲန့ၣ် ဘၣ်ဒိဘၣ်ထံးဃုာ်လၢစုဘှဲယမုၢ်ကျိၤဝဲၤကွာ် တရၢန့ၣ်ဒုးအတၢ်နာ်ဒိၣ်တစဲးဖိ လၢတၢ်ရဲၣ်ကစဲန့ၣ်အဃိန့ၣ် တၢ်ဒုးတၢ်ယၤန့ၣ် ဟဲစိာ်ဝဲဒၣ် တၢ် မနုၤလဲၣ် တၢ်ပှ့ၤထီၣ်ကလံၤထီၣ် မ့မ့ၢ်လၢသိအပှ့ၤခါန့ၣ် ပတလိၣ်တဲလၢအဂ့ၢ်ဘၣ် လၢတၢ်ဒုးတၢ်ယၤစ့အဖီခိၣ်န့ၣ် မ့ၢ်ထီၣ်လီၤထီၣ်လီၤနီၤ မဟါကအုတတီၤလၢအဝဲသ့ၣ်မၤဝဲဒၣ် MOU န့ၣ် သိလီၤဃီဆံဖးဒိၣ်ညါနီၤ 60 ဘျဲၣ် မၤဒံးမၤဒါကထီၣ်ထီၣ်ထီၣ်တုၤတပီၢ်ဘျဲၣ် ကဲတၢ်ဟဲက့ၤလီၤကဒါတုၤဝဲ80 ဘျဲၣ် 90 ကိညါဒ်လၢတတုၤတပီၢ်အလီၤတစဲး အိၣ်ဒၣ်ဆူမဲာ်ညါကမၤလီၤသးလၢပအိၣ်ခိးကွၢ်မ့ၢ်နီၤ မ့ၢ်သိအပှ့ၤတခါန့ၣ်စ့ၢ်ကီးန့ၣ် ကမျၢၢ်ဖိနာ်က့န့ၣ် ကွၢ်ထံဝဲဒၣ်လၢ ပှၤခိၣ်ပှၤနၢ်လၢအပၢတၢ်အဖျဲတၢ်ဒုးအမၤတၢ်ဒုးန့ၣ် အဆၢဟဲထီၣ်ဝဲဒၣ်လၢသိတခါအပှ့ၤစ့ၢ်ကီးလီၤ. တၢ်ကစီၣ်မ့ၢ်မုာ်ဒ်သိပှ့ၤလီၤလံ နဘၣ်သ့ၣ်ညါအဝဲအံၤဒုး အ့စ့လံ တၢ်ကစီၣ်မ့ၢ်တမုာ်လၢအဖျါသးလၢကိၢ်ကိၢ်ဂီၤလံန့ၣ် သိပှ့ၤထီၣ်ဒီးလံ အဝဲနဘၣ်သ့ၣ်ညါလၢအဝဲအံၤဒုးအစံးတပံၤအါဘၣ် ဒီးကကဲလီၤဆီဒၣ်လၢ တၢ်ဟ့ၣ်ပလီၢ်ဝဲဒၣ်ဒ်အဖီခိၣ်န့ၣ်နီၤ Middle East ထံကီၢ်လၢအအိၣ်ဝဲဒၣ်လၢပကိးဝဲဒၣ် Gulf of Persia ထံကီၢ်သ့ၣ်တဖၣ်န့ၣ်နီၤ အမဲရကၤထံဖိကီၢ်ဖိမ့ၢ်ဂ့ၤ ဒီးပှၤထံကီၢ်ဂၤမ့ၢ်ဂ့ၤ ဒီးယိၤမ့ၢ်ဂ့ၤန့ၣ်နီၤ တဲဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် လၢသုအိၣ်ကနၣ်ဒီး အိၣ်ဒီးကနၣ်ကီတၢ်ကစီၣ် အိၣ်ဒီး ခီပညီ ပလီၢ်သူၣ်ပလီၢ်သးမ့ၢ်နီၤ ကပိၢ်ထီၣ်ဒီးဆံးဆံး ဘၣ်မနုၤလဲၣ် မ့ၢ်ပိၢ်ထီၣ်ဒီးဒ်သိးလၢ ဖုထၢရၣ်နၤန့ၣ်ဂၤဒီးတၢ်ဒုးခံဘျီဘျီလၢနဟးဃုကျဲတဘၣ်လၢၤဘၣ်ဆၣ် အဃိန့ၣ် ပှၤလၢယူၤဝ့ၢ်ယူၤဝီၤတီၤထီၣ်ကဘီယူၤသ့ၣ်တဖၣ်န့ၣ် ဘၣ်ပလီၢ်သူၣ်ပလီၢ်သး ဒီးအမဲရကၤနာ်က့န့ၣ် တဲဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဟးထီၣ်ဝဲဒၣ်တၢ်လီၢ်လၢ အိၣ်ဘူးဝဲဒၣ်ဒီး ဝါစိၤ တၢ်ဒုးဟီၣ်ကဝီၤသ့ၣ်တဖၣ်လၢ ခးလိာ်သးညီနုၢ်တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ ဒီးခးကၠိခးကၠိတၢ်လီၢ်သ့ၣ်တဖၣ်န့ၣ် တဲဝဲဒၣ်ကန့ၣ်မ့ၢ်န့ၣ် အဝဲတခါလၢသမူသကိးသ့ၣ် ပအိၣ်ခိးကွၢ်ဒီးဆါကွၢ်ဒီးကမၤလိာ်သးကဲလဲၣ်ဒီးန့ၣ်လီၤ. တၢ်ဘျုးကိးဂၤဒဲး.